မ်ယွၤအမံၤကဘၣ်တၢ်စံးထီၣ်ပတြၢၤ, ဒီးကဘၣ်တၢ်လၤကပီၤအစိၤစိၤအဃၣ်န့ၣ်တက့ၢ်. ကစၢ်ယွၤဂ့ၤဝဲတခီတၢၢ်လီၤ. ဒီပုၢ်ဝဲၢ်ပှၤဒိကနၣ်ကစၢ်ယွၤအကလုၢ်ကထါခဲလၢာ်, မ်ကစၢ်ယွၤကဆိၣ်ဂ့ၤသုတၢ်အိၣ်မူ, ဆိၣ်ဂ့ၤသုတၢ်ဖံးတၢ်မၤ, ဆိၣ်ဂ့ၤသုဟံၣ်ဖိဃီဖိတက့ၢ်. ယဆိၣ်ဂ့ၤသုလၢကစၢ်ယ့ၣ်ၡူးခရံာ်အမံၤလီၤ. တနံၤညါအံၤ ယစံးဘျုးဘၣ်ကစၢ်ယွၤလၢ အဟ့ၣ်ယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢယကတဲဖျါထီၣ်ဘၣ် အတၢ်မၤဂ့ၤမၤဝါ. တနံၤညါအံၤ ယသးအိၣ်ဟဲဂံၢ်ဟ့ၣ်ဘါ ကစၢ်ယွၤအကလုၢ်ကထါလၢ ဖဲပအိၣ်မူအခါန့ၣ် ပကဘၣ်ဃုကစၢ်ယွၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် စီၤပၤအၤစါ ဖဲလၢအဝဲဘၣ်ဆူးဘၣ်ဆါအခါန့ၣ် အဝဲတဃုကစၢ်ယွၤဘၣ်. ခီဖျိလၢအဝဲဃုပှၤကညီအဃိန့ၣ် အဝဲဒၣ်အတၢ်အိၣ်မူန့ၣ် ကတၢၢ်ဝံၤဒီး အတၢ်အိၣ်မူန့ၣ် အသံကွံာ်ဝဲလီၤ. ခီဖျိလၢအဝဲတဃုကစၢ်ယွၤဘၣ်, အဝဲဃုလၢပှၤကညီ, အဝဲပာ်ဒိၣ်လၢပှၤကညီဒီးပာ်ဒိၣ်ကစၢ်ယွၤဘၣ်ဒီး အဝဲသံကွံာ်ဝဲလီၤ. အဝဲမ့ၢ်ဃုကစၢ်ယွၤန့ၣ် အဝဲတသံဘၣ်ဒံးဘၣ်. ခီဖျိလၢအဝဲဃုလၢပှၤကညီ, အဝဲတသန့ၤသးလၢကစၢ်ယွၤဘၣ်ဒီး အတၢ်အိၣ်မူန့ၣ်ကတၢၢ်ဝဲလီၤ. နၤယၤဖဲပဘၣ်ဆူးဘၣ်ဆါအခါန့ၣ် ပကဘၣ်ဃုကစၢ်ယွၤ. လံာ်စီဆှံတဲဝဲဃုယွၤတက့ၢ်ဒီးသုကမူလီၤ. လၢပတၢ်အိၣ်မူအပူၤ ပမူမ့ၢ်ဂ့ၤ, ပဘၣ်ဆူးဘၣ်ဆါမ့ၢ်ဂ့ၤ, ပဘၣ်တၢ်ကီတၢ်ခဲမ့ၢ်ဂ့ၤ, ပဘၣ်တၢ်လ့ပစီမ့ၢ်ဂ့ၤ, ပကဘၣ်ဃုကစၢ်ယွၤလီၤ. ကစၢ်ယွၤန့ၣ် ဟ့ၣ်ပှၤတၢ်မူလၢအမ့ၢ်ဝဲကစၢ်ယ့ၣ်ၡူးခရံာ်န့ၣ်လီၤ. အၤမိၣ်အဆၢဒိၣ် 5 ဆၢဖိ 6 န့ၣ် တဲဒၣ်လၢ ဃုယွၤတက့ၢ်ဒီးသုကမူလီၤ. ပတၢ်အိၣ်မူပမ့ၢ်ဃုကစၢ်ယွၤန့ၣ် ပကမူလီၤ. ဒီပုၢ်ဝဲၢ်သ့ၣ်ဧၢ, နကမူဒံးပှဲၤသီလဲၣ်. နမ့ၢ်မူဒံးတနံၤညါအံၤန့ၣ် နကမၤမတၤဒ်လဲၣ်. တနံၤညါအံၤ နမ့ၢ်မူဒံးန့ၣ် နဘၣ်စံးဘျုးကစၢ်ယွၤ, နၤယၤပကဘၣ်စံးဘျုးကစၢ်ယွၤ. သ့ၣ်ညါလၢ နကဲဘျုးလၢနဟံၣ်ဖိဃီဖိအဂီၢ်သ့ဒံး နမူဒံးတနံၤညါအံၤ. နမ့ၢ်မူဒံးတနံၤညါအံၤန့ၣ် နလုၢ်နပှ့ၤန့ၣ် ဒိၣ်န့ၢ်ဒံးလၢနသံဒံး, နကဲဘျုးဒံးလၢပှၤဂၤအဂီၢ်သ့ဒံး. သ့ၣ်ညါလၢကစၢ်ယွၤဟ့ၣ်နၤ တၢ်မူလၢအသံတသ့ဘၣ်, လၢအမ့ၢ်ဝဲအဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ကမူလီၤ ကစၢ်ယ့ၣ်ၡူးခရံာ်တဲဒၣ်. ကတိၤဒိ ဆၢဒိၣ် 8 ဆၢဖိ 35 န့ၣ် အဂ့ၢ်ဒ်အံၤ, ပှၤလၢအထံၣ်န့ၢ်ယၤန့ၣ် ထံၣ်န့ၢ်တၢ်မူ, ဒီးကဘၣ်ယွၤအသးလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ် နတဘၣ်သူၣ်ပိၢ်သးဝး သူၣ်ကိၢ်သးဂီၤ လၢနတၢ်အိၣ်မူပူၤအါအါဘၣ်. နမ့ၢ်သူၣ်ကိၢ်သးဂီၤလၢနတၢ်အိၣ်မူပူၤ သူၣ်ပိၢ်သးဝးအါန့ၣ် သ့ၣ်ညါလၢ အတဟဲလၢပှၤဂၤအအိၣ်ဘၣ်, အဟဲဖဲနသးကံၢ်ပူၤ အဟဲဖဲနကစၢ်အအိၣ်လီၤ. အဝဲန့ၣ်ဒုးအိၣ်ထီၣ်ဝဲတၢ်သံသ့, တၢ်သံလၢနီၢ်သးသ့, တၢ်သံလၢနီၢ်ခိသ့, ခီဖျိလၢပသးအံၤအတကွၢ်တၢ်ဆူကစၢ်ယ့ၣ်ၡူးခရံာ်အအိၣ်ဘၣ်, ကဲထီၣ်ဝဲလၢတၢ်ဒဲးဘးသ့. ပမ့ၢ်သူၣ်ပိၢ်သးဝးလၢကစၢ်ယ့ၣ်ၡူးခရံာ်ပူၤ, ပမ့ၢ်သူၣ်ပိၢ်သးဝးလၢကစၢ်ယွၤအကလုၢ်ကထါအပူၤန့ၣ် ပဘၣ်ဆိၣ်ဂ့ၤ, နၤဒီးယၤန့ၣ် ပဘၣ်ဆိၣ်ဂ့ၤလီၤ. ကစၢ်ယွၤတ့လီၤပှၤကညီဝံၤန့ၣ် ကစၢ်ယွၤဆိၣ်ဂ့ၤဝဲ. ပမ့ၢ်သူၣ်ပိၢ်သးဝးလၢ ကစၢ်ယွၤအကလုၢ်ကထါပူၤန့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. နသးကံၢ်ပူၤန့ၣ် နပၢအီၤန့ၢ်လံဧါ. နထံၣ်နဒုၣ်နဒါန့ၣ် အဒိၣ်န့ၢ်ဒံးဒီးတကးဧါ. တဘၣ်ထံၣ်နဒုၣ်နဒါလၢအဒိၣ်န့ၢ်ဒံးနၤဘၣ်. နလုၢ်နပှ့ၤန့ၣ် ကစၢ်ယ့ၣ်ၡူးခရံာ်ပှ့ၤနၤလၢအသွံၣ်စီဆှံန့ၣ် နလုၢ်နပှ့ၤဒိၣ်န့ၢ်ဒံးနဒုၣ်နဒါန့ၣ်, ထံၣ်လီၤနသးလၢနမ့ၢ်ပှၤလၢအမၤနၢၤတၢ်လၢကစၢ်ယ့ၣ်ၡူးခရံာ်အမံၤ, နမ့ၢ်ဃုကစၢ်ယွၤ နမ့ၢ်ပှၤလၢအမၤနၢၤတၢ်. ပတၢ်အိၣ်မူ ပမ့ၢ်လဲၤတၢ်လၢတၢ်ဖံးတၢ်ညၣ်န့ၣ် ပသးဟးဂီၤညီ, ပဟ့ၣ်ဃၣ်တၢ်ညီ, ပတူၢ်စိတၢ်ညီ, ပထးခိၣ်န့ၣ် ပဒိးတၢ်ညီ, ပသးပာ်ထီၣ်ထီသးညီ, ပသးဒိၣ်တၢ်ညီ, ပသးဟ့တၢ်ညီ, ပကွၢ်တလီၤပှၤဂၤညီ. ပမ့ၢ်လဲၤတၢ်ဒီးကစၢ်ယွၤအသးစီဆှံန့ၣ် ကစၢ်ယွၤအသးစီဆှံန့ၣ် ကသိၣ်လိနဲၣ်လိပှၤ. သ့ၣ်ညါလၢနမ့ၢ်ပှၤလၢအမၤနၢၤတၢ်, နလုၢ်နပှ့ၤန့ၣ် ထဲသိးကစၢ်ယ့ၣ်ၡူးခရံာ်အသွံၣ်, ပတဂ့ၤန့ၢ်လိာ်ပသးဘၣ်. နၤဒီးယၤန့ၣ် ပလုၢ်ပပှ့ၤထဲသိးလီၤ. ဖဲပအိၣ်မူအခါန့ၣ် ပဃုကစၢ်ယွၤ, နၤလၢနလီၢ်, ယၤလၢယလီၢ်, ပကမၤလၤကပီၤသကိးကစၢ်ယွၤ. ပမ့ၢ်မၤလၤကပီၤကစၢ်ယွၤန့ၣ် ကစၢ်ယ့ၣ်ၡူးခရံာ်တဲ ယအိၣ်ဒီးယတၢ်ဘူးလဲလီၤ. ယကဟဲချ့ချ့ ယကဟ့ၣ်ဒုးပှၤညီ ဒ်သိးအမၤတၢ်သ့ၣ်တဖၣ်န့ၣ် ကဟ့ၣ်အဘူးအလဲ. ဖဲပအိၣ်မူအခါ ပမ့ၢ်မၤတၢ်လၢဟီၣ်ခိၣ် ဒ်သိးပမၤတၢ်လၢဟီၣ်ခိၣ် ပလဲၤမၤတၢ်လၢတၢ်မၤလီၢ်, ပန့ၢ်ဘၣ်ကျိၣ်ဖိစ့ဖိမ့ၢ်ဧါ, လၢပကသူအီၤအဂီၢ်, ဒ်သိးပမ့ၢ်မၤလၢကစၢ်ယွၤအတၢ်မၤ တၢ်သးခုကစီၣ်အဂီၢ်န့ၣ်, ဘၣ်ဆၣ်မုၢ်တနံၤန့ၣ် ပအိၣ်ဒီးတၢ်အဘူးအလဲ, တၢ်လၢနမၤကစၢ်ယွၤတၢ်မၤန့ၣ် ဒီပုၢ်ဝဲၢ် ယဟ့ၣ်ဒုးဟ့ၣ်ဂံၢ်ဘါနၤ တအါတစိနီတဘျီဘၣ်. ဘၣ်မနုၤဃိလဲၣ်, ခီဖျိလၢ နအဲၣ်ဆၢက့ၤ ကစၢ်ယ့ၣ်ၡူးခရံာ်, တမ့ၢ်လၢနတၢ်မၤဂ့ၤ ယတၢ်မၤဂ့ၤဘၣ်. ကစၢ်ယ့ၣ်ၡူးခရံာ်ဂ့ၤဝဲ, ကစၢ်ယ့ၣ်ၡူးခရံာ်မးန့ၣ် တဲဝဲဒၣ်လၢ ပှၤသံကွၢ်လၢသရၣ်လၢအဂ့ၤတဂၤ, ကစၢ်ယ့ၣ်ၡူးခရံာ်ကွဲးလၢသရၣ်အဂ့ၤဘၣ်မနုၤလဲၣ်. ပှၤအဂ့ၤတအိၣ်ဘၣ်, ပှၤအဂ့ၤအိၣ်ထဲပၢ်ကစၢ်ယွၤတဂၤလီၤ. ကစၢ်ယ့ၣ်ၡူးခရံာ်မးန့ၣ် တတဲလီၤသးလၢပှၤအဂ့ၤဘၣ်. နၤယၤပကလဲၤတဲလီၤသးလၢပှၤအဂ့ၤယါလဲၣ်. ပှၤလၢအဂ့ၤန့ၣ်အိၣ်ထဲကစၢ်ယွၤတဂၤလီၤ. အဃိန့ၣ် ဖဲပတၢ်အိၣ်မူ ဒီးပကကွၢ်ဆၢၣ်မဲာ်ဒၣ်ဟီ တၢ်ကီတၢ်ခဲ တၢ်လ့ပစီ တၢ်တမုာ်တယုၢ်ဘၣ်ပှၤဘၣ်, တၢ်ပံးပူၤဘၣ်ပှၤ, တၢ်ဘံဘူဘၣ်ပှၤ, တၢ်ဘံဘူကၠီၤကး, ဘၣ်ဆၣ်န့ၣ် ပမ့ၢ်ဃုကစၢ်ယွၤန့ၣ် ပကမူလၢသူၣ်လၢသးလီၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်. အၤမ့ၣ်.